ကဲ အဝဲအံၤမ့ၢ်ဝဲဒၣ်တၢ်ကစီၣ်ပိာ်ထွဲတခါဘၣ်ဃးဒီးလ့တီၤခိၣ်အတၢ်ဂ့ၢ်, ပကလဲၤကွၢ်ကွၢ် ယိၤတၢ်ဒီသဒၢဝဲၤကျိၤခိၣ် အဝဲစံးဆၢဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤဒ်လဲၣ်, မ်သုကကွၢ်ဘၣ်ယတၢ်ဂီၤမူတခါအံၤတက့ၢ်. နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်တဘျီကဒီးနီၤ, တနၤညါအံၤဟံးန့ၢ်ဝဲဒၣ်တၢ်ကစီၣ်တခါနီၤ, လၢတၢ်ကစီၣ်သန့တခါကိးဝဲဒၣ်မံၤလၢ innnews.co.th နီၤ, ပကကိးတ့ၢ်မးလၢ အဝဲဒၣ် INN အတၢ်ကစီၣ်န့ၣ်လီၤ. အဝဲကွဲးလီၤတၢ်ကစီၣ်တခါအံၤ အခိၣ်တီတဲဝဲဒၣ်လၢ สุทิน เผยทหารพม่าติดอาวุธเข้าชายแดนไทย ถูกผลักดันออกไปแล้ว တဲဝဲဒၣ်ဒ်န့ၣ်, ဒီးမ့ၢ်တဲလၢတၢ်ကတိၤပှၤကညီန့ၣ်ဒီး တဲဝဲဒၣ်လၢ สุทิน စံးဝဲဒၣ် ပယီၤသုးလၢဘၣ်တၢ်ထံၣ်န့ၢ်အီၤလၢကီၢ်ဆၢသ့ၣ်တဖၣ်န့ၣ် ခဲခါအံၤ ဘၣ်တၢ်မၢအဟးထီၣ်ကွံာ်လံ. တၢ်ကစီၣ်န့ၣ် ကွဲးလီၤဝဲဒၣ်ဖဲတနံၤညါအံၤလီၤ. 13 9 2023 တၢ်ဆၢကတီၢ်န့ၣ် ဖဲဟါခီလီၤတနံၤညါအံၤ 5 နၣ်ရံၣ် 59 ပနံးန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် လ့တီၤခိၣ်အတၢ်ကစီၣ်ပိာ်ထွဲထီၣ်တခါ, ဒီးတၢ်ဂ့ၢ်တၢ်ကျိၤတခါအံၤန့ၣ် တုၤဝဲဒၣ်လၢ အဝဲဒၣ်ကီၢ်ကၠီၣ်တဲၣ် တၢ်ဒီသဒၢဝဲၤကျိၤခိၣ်အနၢ်ပူၤလံ. အဃိသတးဒီးန့ၣ် အဝဲဒၣ်အိၣ်ဒီးတၢ်ကတိၤပာ်ဖျါ ဘၣ်ထွဲဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤလၢတနံၤညါအံၤန့ၣ်လီၤ. အဃိသတးဒီးန့ၣ် ဒ်သိးဒီးသုကသ့ၣ်ညါဘၣ်တၢ်ကစီၣ်သ့ၣ်တဖၣ် လၢဝဲၤကျိၤခိၣ်သီသံၣ်ဘှဲၣ်တဂၤအံၤန့ၣ် ကတိၤဝဲဒၣ်ဒ်လဲၣ် ပာ်ဖျါထီၣ်ဝဲဒၣ်ဒ်လဲၣ်န့ၣ် သုဘၣ်ကွၢ်တၢ်ကစီၣ်တခါအံၤလီၤ. ဘၣ်မနုၤအဃိသတးလဲၣ် ယဆိကမိၣ်သးလၢပှၤဂၤဒ်တတဲပၠးသုဘၣ် လၢယိၤအတၢ်ကစီၣ်တကပၤန့ၣ် ပှၤမ့ၢ်တဲနာ်က့ ယဆိကမိၣ်သးလၢ ကတဲဝဲဒၣ်တမျိုးတစဲးဖိ, လီၤလီၤဆီဆီမ့မ့ၢ်ယဲဒၣ်ဒီး ယကတဲပၠးကဒီးပုၢ်ဒီဝဲၢ်သ့ၣ်တဖၣ်ဒ်သိးဒီး Daniel အ style န့ၣ်လီၤ. ကဲ အဝဲအံၤန့ၣ် สุทิน คลังแสง န့ၣ် အဝဲဒၣ်မ့ၢ်ဝဲ တၢ်ဒီသဒၢဝဲၤကျိၤခိၣ်သီသံၣ်ဘှဲၣ်တဂၤ လၢကဲထီၣ်ဘၣ်ပဒိၣ်ဘၣ်တတုၤအသီ 10 ဒံးဘၣ် မ့ၢ်တဲတၢ်ကတိၤလၢာ်လၢာ်ဆ့ဆ့န့ၣ် အဃိသတးဒီးန့ၣ်ဒီး ယဆိကမိၣ်သးဘၣ်ထွဲဘၣ်ဃးလိာ်သးဒီးထံဆၢကီၢ်ဆၢအတၢ်ဂ့ၢ်တၢ်ကျိၤန့ၣ် ဒုးဘၣ်တဘၣ်နၢ်ပၢၢ်ဝဲဒၣ်တလၢာ်ဘၣ်သ့ တမံၤဂ့ၤတလါဂ့ၤ တၢ်လၢနကဲထီၣ်မူဒါခိၣ်ဝဲၤကျိၤခိၣ်တဘျီလံန့ၣ် နကစံးလၢနနၢ်တပၢၢ်ဘၣ်တသ့ဘၣ်. နဟံးထီၣ်ဖီၣ်ထီၣ်မူဒါတခါအံၤ မ့ၢ်တၢ်မၤတခါလၢနဘၣ်အံးထွဲကွၢ်ထွဲသုး ပှၤစိာ်တၢ်စုကဝဲၤသ့ၣ်တဖၣ်လၢယိၤကီၢ်န့ၣ် နမ့ၢ်ပှၤလၢအဒိၣ်ကတၢၢ်လီၤ. ထဲနနဲၣ်လီၤနကလုၢ်တထံၣ်လီၤ. ပှၤကဘၣ်မၤပိာ်ထွဲတထံၣ်ဃီပြးကလာ်န့ၣ်လီၤ. ကဲ တၢ်ကစီၣ်ခိၣ်တီဖီလာ်တဲဝဲဒၣ်လၢ สุทิน အဝဲဒၣ်ပာ်ဖျါထီၣ်ဝဲ လၢဘၣ်တၢ်ထံၣ်ဝဲဒၣ်ပယီၤသုးသ့ၣ်တဖၣ် လၢအအိၣ်ဝဲဒၣ်လၢကီၢ်ကၠီၣ်တဲၣ်ပူၤလၢကီၢ်ဆၢတၢ်လီၢ်တတီၤန့ၣ် ခဲခါအံၤန့ၣ် တဲဝဲပှၤသ့ၣ်တဖၣ်န့ၣ် ဘၣ်တၢ်မၢအဟးထီၣ်ကွံာ်လံ, ဒီးတၢ်ဂ့ၢ်တခါအံၤ တဲဝဲသးတစဲးခံဘၣ်, ဒီးသးအၢၣ်လီၤစ့ၢ်ကီး လၢသဝီဖိလၢအိၣ်လၢဟီၣ်ကဝီၤဖဲန့ၣ်သ့ၣ်တဖၣ်န့ၣ်ဒီး ကအိၣ်ဒီးတၢ်ပျံၤတၢ်ဖုး, တမံၤဂ့ၤတလါဂ့ၤ တဲဝဲနဘၣ်ကွၢ်စ့ၢ်ကီးပှၤလၢအဟဲနုာ်လီၤသ့ၣ်တဖၣ်န့ၣ် အိၣ်စ့ၢ်ကီးဒီးအစေတနာဒ်လဲၣ်, အတၢ်တီၢ်သူၣ်ပာ်သးလၢပဖီခိၣ်ဒ်လဲၣ်, ဒီးအဝဲစံးကဒီးဝဲဒၣ် တဲဝဲ တၢ်ဂ့ၢ်ဒ်အံၤသ့ၣ်တဖၣ်န့ၣ် မ်အသုတကဲထီၣ်ဒ်အံၤလၢၤတဂ့ၤ. အဝဲန့ၣ် สุทิน คลังแสง အတၢ်ကတိၤ တၢ်ကစီၣ်ခိၣ်တီအဖီလာ် ကွဲးဝဲဒၣ်ဒ်န့ၣ်န့ၣ်လီၤ. ကဲ ပကလဲၤကဒါက့ၤလၢတၢ်ကစီၣ်အကံၢ်အလဲ အဖံးအညၣ်နီၤ สุทิน คลังแสง တၢ်ဒီသဒၢဝဲၤကျိၤခိၣ်လၢကီၢ်ကၠီၣ်တဲၣ်ပာ်ဖျါထီၣ်ဝဲ, တဲဝဲဒၣ်ဘၣ်ထွဲဘၣ်ဃးလိာ်သးဒီးထံကီၢ်ပုၢ်ဝဲၢ် ခီပညီထံကီၢ်လၢအိၣ်ဘူးလိာ်သး ယိၤဒီးပယီၤ ယိၤဒီးမလ့ၡါ ယိၤဒီးလါ ယိၤဒီးဝံယ့နမ်သ့ၣ်တဖၣ်န့ၣ် ထံကီၢ်ပုၢ်ဝဲၢ်အတၢ်ရ့လိာ်မုာ်လိာ်န့ၣ် တဲဝဲဒၣ် ပကဘၣ်ဟံးဃာ်ဒ်သိးဒီး အစံၣ်အတၢ်အၢၣ်လီၤ နီၢ်အိၣ်တ့ၢ်လံအသိး ဒ်အမ့ၢ် ပတဘၣ်ဂီၤစုဂီၤခီၣ်လၢ ထံကီၢ်ပုၢ်ဝဲၢ်သ့ၣ်တဖၣ်နီၤ ထံကီၢ်လၢအစံၣ်သ့ၣ်တဖၣ် အတၢ်ဂ့ၢ်တၢ်ကျိၤဘၣ် တဲဝဲဒၣ်ဒ်န့ၣ်. အဃိသတးဒီးန့ၣ် တဲဝဲဒၣ် တၢ်ဂ့ၢ်သ့ၣ်တဖၣ်အံၤ ကဲထီၣ်အသးလံန့ၣ်ဒီး တဲဝဲဒၣ်လၢ ဒ်သိးဒီးအစံၣ်အတၢ်ဘျၢအိၣ်အသိးန့ၣ် ပကဘၣ်လူၤပိာ်မၤထွဲသကိးအီၤန့ၣ်လီၤ. ပှၤတၢ်ကတိၤထံၣ်ဒ်ယကနၣ်ဘၣ်အံၤ နၤတပျီၣ်နီတစဲးဘၣ် တဲလိၤလိၤ, ပတဂီၤစုဂီၤခီၣ်ဘၣ်, နတဂီၤစုဂီၤခီၣ်ဘၣ် ပှၤဟဲဂီၤစုဂီၤခီၣ်တုၤလၢနကီၢ်ပူၤအပျဲၢ်, နတဲယၤန့ၣ်တသ့ဘၣ်, နဟံးန့ၢ်တၢ်ကတိၤတထံၣ်အံၤတသ့ဘၣ်နီၤ. မ့မ့ၢ်ကဲလၢပယီၤအိၣ်လၢအကီၢ်နလဲၤဆဲးတိၢ်နခးကၠိအီၤထုးထုးထုးကလာ်, အဝဲန့ၣ်န့ၣ် ပကတဲတ့ၢ်မးလၢနဂီၤစုဂီၤခီၣ်သု, အအံၤပယီၤဟဲကၠီၤဒီးကျိဒီးဝၣ်ဟဲဟူးဂဲၤလၢနထံလီၢ်ကီၢ်ပူၤဝဲနီၤ. တၢ်ဂီၤစုဂီၤခီၣ်ဖဲလဲၣ်, တမ့ၢ်တၢ်ဂီၤစုဂီၤခီၣ်ဘၣ်. အဝဲအံၤန့ၣ်မ့ၢ်ဝဲဒၣ်တၢ်မၤကမၣ်ဆူၣ်မဲာ်ကဲၤမဲာ် လံာ်မဲာ်တီတီမ့ၢ်လီၤ. ပှၤတယူးယီၣ်ပာ်ကဲနၤဘၣ်လီၤ. ပှၤမ့ၢ်ယူးယီၣ်ပာ်ကဲနၤန့ၣ် ပှၤတဟဲကၠီၤဒီးကျိဒီးဝၣ်လၢနထံလီၢ်ကီၢ်ပူၤဘၣ်, ပှၤတဟဲကၤဒီး uniform ဘၣ်, ပှၤကဘၣ်ဟဲဒ်သိးဒီး ပှၤယၤသးပှၤပတီၢ်မုၢ်ပှၤယိယိဖိတဂၤန့ၣ်လီၤ. ကဲ, အဝဲဒၣ်ပှၤမၤတၢ်ကစီၣ်သံကွၢ်အီၤ, တဲဝဲဒၣ်ဒ်အံၤ เมื่อถามว่าตอนนี้มีกองกำลังติดอาวุธกว่า 100 นายอยู่บริเวณตำบลแม่จัน จังหวัดตาก ပှၤသံကွၢ်အီၤဘၣ်ဃးဒီး အဝဲဒၣ် ပှၤလၢအစိာ်တၢ်စုကဝဲၤ, ပှၤတယဲၢ်ထီၣ်ဒုတယဲၢ်ထီၣ်မံၤဘၣ် ဘၣ်ဆၣ်ဒီးပသ့ၣ်ညါဘၣ်လၢပယီၤသုး လၢအအိၣ်ဝဲဒၣ်လၢမဲၣ်ကၠၣ်အတၢ်ပၢလၢလ့တီၤခိၣ်န့ၣ် မ့ၢ်နကစံးဆၢဒ်လဲၣ်, သုးထံအဝဲစံးဆၢဝဲဒၣ်ဒ်အံၤ တၢ်ဂ့ၢ်တခါန့ၣ် သးသ့ၣ်ညါလံ. အနီၢ်ကီၢ်န့ၣ် တဲဝဲသးကစံးဆၢလၢ ကနဝံစုစဲး အဝဲဒၣ် ပာ်ဖျါထီၣ်ဝဲဒၣ်လၢဘျီၣ်တၢ်အိၣ်ဖှိၣ်ဖးဒိၣ်အပူၤလံ. ဘၣ်ဆၣ်နာ်က့ဒီးန့ၣ်ဒီး တၢ်ဆၢကတီၢ်အိၣ်စှၤအဃိန့ၣ် တဲဝဲဒၣ်လၢသးတစံးဆၢဘၣ်တၢ်ဂ့ၢ်တၢ်ကျိၤတခါအံၤဘၣ်န့ၣ်လီၤ. အနီၢ်ကီၢ်န့ၣ် တဲဝဲတၢ်ဂ့ၢ်တခါအံၤန့ၣ် သးသ့ၣ်ညါဆိပာ်စၢၤ တသီခံသီညါလံ. သးဟ့ၣ်လီၤအးလီၤစ့ၢ်ကီးပှၤလၢသးဖီလာ် ဒ်သိးဒီးကလဲၤဃိထံတၢ်ဂ့ၢ်တၢ်ကျိၤတခါအံၤ အဃိသတးဒီးန့ၣ်ဒီး တဲဝဲဒၣ်ပှၤလၢသးဖီလာ်န့ၣ် ဃိထံဝဲဒၣ်ဝံၤလီၤန့ၣ် အတၢ်တဲဆၢသးဒ်အံၤလၢယိၤကျိာ်ကွဲးဝဲဒၣ် ซึ่งท่านก็ได้รายงานให้ทราบว่าจริงๆ แล้วมันเป็นปกติอยู่เรื่อยๆ တဲဝဲဒၣ် မ့ၢ်အမံၤက့ၤဧါနၤ တဲဝဲဒၣ်ပှၤလၢသးဖီလာ်တဂၤန့ၣ် အတၢ်တဲသးအီၤ တၢ်ဂ့ၢ်တၢ်ကျိၤဒ်အံၤန့ၣ် မ့ၢ်တၢ်ဂ့ၢ်တၢ်ကျိၤလၢအကဲထီၣ်တ့ၢ်လံအသးယိယိလီၤ တဲဝဲဒၣ်ဒ်န့ၣ် ဝဲၤကျိၤခိၣ်ဧၢ, တၢ်ဒီသဒၢဝဲၤကျိၤခိၣ်ဧၢ, တၢ်ဝဲဒၣ်တမ့ၢ်တၢ်မ့ၢ်လၢတၢ်မ့ၢ်တၢ်တီလၢၤဘၣ်, တကဲထီၣ်သးဒ်အံၤတလီၢ်လီၢ်ဘၣ်, တကဲထီၣ်အသးစ့ၢ်ကီးနီတဘျီဘၣ်. အဃိသတးဒီးန့ၣ် ပှၤလၢနဖီလာ်တဂၤ report နၤဒုး မ့ၢ်တၢ်ကမၣ်လံ အဝဲအံၤန့ၣ်တဘၣ်ဘၣ်လီၤ. မ့မ့ၢ်ဘၣ်ခီန့ၣ် ကဘံၣ်မဲာ်တဲာ်နၢ် report တၢ်ခွါ တဟးဃုသ့ၣ်ညါတၢ်မ့ၢ်တၢ်တီဘၣ်ခီယံၤဆိကမိၣ်ဒ်န့ၣ် ကဲ ဝံၤဘျီန့ၣ်ဒီး အဝဲဒၣ် ကွဲးကဒီးဝဲဒၣ်ဒ်အံၤ ဖဲတၢ်ဒုးတၢ်ယၤ ကဲထီၣ်သးတဘျီလၢ်လၢ်န့ၣ် တဲဝဲဒၣ် ပမၢပှၤသ့ၣ်တဖၣ်န့ၣ် ဟးထီၣ်ကွံာ်ထီဘိလီၤ. ဘၣ်ဆၣ်နာ်က့ဒီး တဲဝဲဒၣ် တၢ်လၢအကဲထီၣ်သးအဘျီဝဲအံၤန့ၣ် ပသ့ၣ်ညါဘၣ်လၢတဲဝဲပယီၤသုးန့ၣ် စံၣ်ဝဲဒၣ်ပှၤလူၤခးအီၤ တယၢၤထီၣ်ဒုးတယၢၤထီၣ်ဝဲဒၣ်ပှၤကညီအမံၤဘၣ်, ဘၣ်ဆၣ်နာ်က့ပသ့ၣ်ညါ ပှၤလၢအလူၤခးတၢ် တၢ်လီၢ်ဖဲန့ၣ်န့ၣ် ပှၤကညီလီၤ. တဲဝဲဒၣ်ပယီၤသုးသ့ၣ်တဖၣ်န့ၣ် စံၣ်ပူၤဖျဲးအသး ခီဖျိလၢဘၣ်တၢ်လူၤခးအီၤ အဃိသတးဒီးန့ၣ်ဒီး တဲဝဲဒၣ်ဘၣ်ဃးဒီးတၢ်ဂ့ၢ်တခါအံၤန့ၣ်ဒီး ပသ့ၣ်ညါ ဝံၤဘျီန့ၣ်ဒီး ပဂုာ်ကျဲးစၢးမၢပှၤလၢတၢ်ဖီလာ်သ့ၣ်တဖၣ် ကျဲၤဃူကျဲၤဖိးက့ၤ ဘၣ်မနုၤအဃိသတးလဲၣ် တဲဝဲဒၣ်လၢလီၢ်ကဝီၤဖဲန့ၣ်န့ၣ်ဒီး ပှၤလၢအသုးကျဲၤတၢ်သ့တိခိၣ်တပတီၢ်န့ၣ် မ့ၢ်ဒၣ်သုးလီၤ. မ့ၢ်ဒၣ်သုးလီၤ. ဒီးဘၣ်ဆၣ်နာ်က့ တဲဝဲဒၣ်မ့မ့ၢ်က့လၢတၢ်ဂ့ၢ်တၢ်ကျိၤမ့ၢ်တလၢလၢ်ကဲၣ်ဆိး မၤဝဲဒၣ်တန့ၢ်လၢၤဘၣ်ဘျီန့ၣ်ဒီး အခီပညီအပတီၢ်န့ၣ် ကဘၣ်ဟဲထီၣ်ကဒါက့ၤဝဲ လၢသုးပတီၢ်ဝံၤဘျီန့ၣ်ဒီး ကဘၣ်ထီၣ်က့ၤဝဲဒၣ်လၢကီၢ်ရ့ၣ် လၢကီၢ်ဆၣ် အကီၢ်ဆၣ်လၢကီၢ်ရ့ၣ် ဝံၤဘျီန့ၣ် လၢကီၢ်ပတီၢ် တဲဝဲဒၣ်ဒ်န့ၣ် ဘၣ်ဆၣ်နာ်က့ဒ်သိးသးသ့ၣ်ညါအသိးန့ၣ် တဲဝဲဒၣ် သုးလၢလီၢ်ကဝီၤဖဲန့ၣ်န့ၣ် ကျဲၤလီၤဝဲဒၣ်သးဘၣ်န့ၣ်လီၤ. ဘၣ်မနုၤအဃိသတးလဲၣ် တဲဝဲဒၣ်ပမ့ၢ်ဘၣ်ကွၢ်ကဒီးတခါကဒီး ပကဘၣ်ကွၢ်လၢပယီၤသုးသ့ၣ်တဖၣ်အတၢ်ဟဲနုာ်န့ၣ် အအိၣ်ဒီးအတၢ်တိာ်ဒ်လဲၣ်. တဲဝဲဒၣ်ဟဲနုာ်လီၤ ဒ်သိးဒီးကဟဲမၤအၢမၤသီပပှၤထံဖိကီၢ်ဖိဧါ, ကဟဲမၤကဲထီၣ်တၢ်ဟးဂူာ်ဟးဂီၤလၢပထံလီၢ်ကီၢ်ပူၤဧါ. အဃိသတးဒီးန့ၣ် တဲဝဲဒၣ် ဒ်သိးဒ်န့ၣ်အသိးန့ၣ်ဒုးတအိၣ်ဘၣ် နီတအိၣ်ဘၣ် ပဃိထံဝံၤလံ ပယီၤသုးသ့ၣ်တဖၣ်ဟဲနုာ်ဃီၤဒ်သိးဒီး ကမၤအၢမၤသီတၢ်အသိးန့ၣ် တအိၣ်ဘၣ်န့ၣ်လီၤ. တၢ်အံၤယဘၣ်သးနံၤဒိၣ်မး, တၢ်ဒီသဒၢဝဲၤကျိၤခိၣ်ဧၢ, နတၢ်သ့ၣ်ညါစှၤတပျၢ်တစဲးဖိနၤ, တမံၤဂ့ၤတလၢ်ဂ့ၤ နထံလီၢ်ကီၢ်ပူၤ နတဲပှၤမ့ၢ်ဟဲမၤဒၢၣ်မၤလီၤနၤမးသၢ အခီပညီန့ၣ် နအဲၣ်ဒိးတဲလၢပှၤမ့ၢ်ဟဲမၤဒၢၣ်မၤလီၤ ပှၤမ့ၢ်ဟဲဒွဲၣ်နခူ ပှၤမ့ၢ်ဟဲဒွဲၣ်နဝ့ၢ်မး အဝဲန့ၣ် နကမၤဆၢကဒါက့ၤကန့ၣ်ခီဧါ. ဒီးနတဲလၢပှၤသ့ၣ်တဖၣ်အံၤန့ၣ် အိၣ်ဒီးအတၢ်တိာ်ပာ်လၢဂ့ၤလီၤ ဟဲနုာ်လီၤဖဲအံၤန့ၣ် တမၤတၢ်အၢတၢ်သီ တဒုးကဲထီၣ်တၢ်ကီတၢ်ခဲလၢပှၤသဝီဖိအဖီခိၣ်နီတမံၤနီတကျးဘၣ်. အခီပညီပယီၤဟဲကၠီၣ်ဒီးတၢ်စုကဝဲၤလၢနထံနကီၢ်ပူၤန့ၣ် နအၢၣ်လီၤတူၢ်လိာ်သ့သၢ မ့ၢ်ကန့ၣ်ခီ မ့ၢ်ဧါ. ကမၣ်လံတၢ်တခါန့ၣ် ကမၣ်လံ. ကဲ တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ ပှၤမၤတၢ်ကစီၣ်သံကွၢ်အီၤဒီး တဲဝဲဒၣ်ပှၤသ့ၣ်တဖၣ်န့ၣ် ဟဲကၠီၣ်မးဒီး တၢ်စုကဝဲၤပှဲၤပှဲၤအစုပူၤဒီး အဃိသတးဒီးန့ၣ် တဲဝဲဒၣ်လီၢ်ကဝီၤဖဲန့ၣ်န့ၣ် ကဲထီၣ်ဝဲဒၣ် တၢ်သူၣ်ပျံၤသးဖုး လၢပှၤသဝီဖိအဂီၢ်တမ့ၢ်ယၤ အဝဲတဲဝဲဒၣ် สุทิน စံးဆၢဝဲဒၣ်လၢမ့ၢ် တၢ်လီၢ်ဝဲန့ၣ်ဒုးလီၤတံၢ်လီၤ, က อาจจะมีเรื่องของความหวาดกลัว တဲဝဲဒၣ်, ပှၤသဝီဖိန့ၣ်ဒုးဘၣ်တဘၣ်ဒုးကပျံၤကဖုးတၢ်ဒါခီ, ဘၣ်ဆၣ်သနာ်က့ တဲဝဲဒၣ်ပယီၤသုးသ့ၣ်တဖၣ်န့ၣ်ဒီး တမၤဒၢၣ်တၢ်ဘၣ် တမၤဒၢၣ်တၢ်ဘၣ်. အဃိသတးန့ၣ်ဒီး တဲဝဲဒၣ်ပမၢလီၤပသုး กองกำลังนเรศวร လဲၤစံးကတိၤသကိးတၢ် ဒီးလဲၤဟ့ၣ်ဂံၢ်ဟ့ၣ်ဘါ လဲၤအိၣ်ဒီးဒူသဝီဖဲန့ၣ်သ့ၣ်တဖၣ်လံဒီး အခီပညီန့ၣ် ပှၤသဝီဖိသ့ၣ်တဖၣ်န့ၣ် သူၣ်မံသးမုာ်လဲၣ်ကိၢ်လီၤ. အဲၣ်ဒိးတဲဝဲဒၣ်ဒ်န့ၣ် တုၤမ့ၢ်လၢအထံၣ်ယိၤသုးလဲၤဘျီန့ၣ် အသူၣ်မံသးမုာ်လဲၣ်ကိၢ်လီၤ. ခီဖျိလၢတၢ်ကီတၢ်ခဲတၢ်လီၤပျံၤလီၤဖုး တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးတကဲထီၣ်တအိၣ်ထီၣ်နီတမံၤဘၣ်န့ၣ်လီၤ. တဲဝဲ တၢ်အံၤဒ်တဲလဲၣ်ဒ်လဲၣ်လၢကုချၢလီၤနီၤ. ကဲ တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, တဲဝဲဒၣ်လၢ เมื่อถามว่าจะสั่งการอะไรเป็นพิเศษหรือไม่ ပှၤမၤတၢ်ကစီၣ်သံကွၢ်အီၤလၢကဲ မ့မ့ၢ်ကန့ၣ်န့ၣ်ဒီး ဘၣ်ဃးဒီးတၢ်လီၢ်တၢ်ကျဲဝဲန့ၣ် ပှၤလၢအဟဲစိာ်ဒီးတၢ်စုကဝဲၤလၢပလီၢ်ပကျဲသ့ၣ်တဖၣ်န့ၣ် နကနဲၣ်လီၤတၢ်ကလုၢ်ဆူ ပှၤဘၣ်မူဘၣ်ဒါဆူသုးမုၢ်သံၣ်ဘိသ့ၣ်တဖၣ်လီၤလီၤဆီဆီအိၣ်စ့ၢ်ကီးဧါ. สุทิน စံးဆၢဝဲဒၣ်ဒ်အံၤ, တဲဝဲဒၣ်လၢသုးကဒဲကဒဲန့ၣ် နဲၣ်လီၤဝဲဒၣ်ဝံၤလံ နဲၣ်လီၤဝဲဒၣ်ဝံၤလံ, ဝံၤဘျီန့ၣ်ဒီး သုးလၢတၢ်ဖီလာ်သ့ၣ်တဖၣ်န့ၣ်ဒီး report ကဒါက့ၤသးဝံၤလံ တဲဝဲဒၣ် ခဲခါအံၤန့ၣ် วันนี้ยังไม่พบความเสียหายจากทั้งชีวิตและทรัพย์สิน တဲဝဲဒၣ်ပယီၤသုးအတၢ်ဟဲနုာ်လီၤလၢပထံလီၢ်ကီၢ်ပူၤန့ၣ် တဒုးကဲထီၣ်တၢ်ဟးဂူာ်ဟးဂီၤ လၢတၢ်ထူးတၢ်တီၤလၢပှၤဒၢးပှၤလီၢ် ဒီးပှၤသးသမူနီတမံၤဘၣ် တဲဝဲဒၣ်ဒ်န့ၣ်. မ့မ့ၢ်ကန့ၣ်န့ၣ်ဒီး အဝဲဒၣ်ယဆိကမိၣ်သးလၢနဘၣ်မၢပၠးကွၢ်ယိၤသုး ကၠီၤဒီးတၢ်စုကဝဲၤ လဲၤဟးယဲၢ်ယီၤပၠးကွၢ် လၢမၠၣ်ဝတံၤအဝ့ၢ်ပူၤ, မ့တမ့ၢ်ဘၣ်ခီန့ၣ်ဒီး လဲၤဝဲနုာ်ပၠးကွၢ်လၢကီၢ်ပယီၤအပူၤတၢ်လီၢ်တတီၤတီၤ လၢအိၣ်ဒီးပယီၤသုးအတၢ်လီၢ်န့ၣ် နလဲၤဝဲနုာ်ပၠးကွၢ် နကၠီၤပၠးကွၢ်ဒီးကျိဒီးဝၣ်န့ၣ် ပယီၤကမၤနၤဒ်လဲၣ်, ယဘၣ်သးသ့ၣ်ညါဒိၣ်ကတၢၢ် ပယီၤကမၤနၤဒ်လဲၣ်. အဝဲအံၤန့ၣ် မ့ၢ်တၢ်စံးဆၢတခါလၢ ယဆိကမိၣ်သးလၢတၢ်ဒီသဒၢအဝဲၤကျိၤခိၣ်အတၢ်စံးဆၢတခါဒီး ဘၣ်ပနၢ်တအဲၣ်ပၠီၣ်တဒိၣ်ဘၣ်နီၤ. ကဲ တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, ส่วนยืนยันใช่หรือไม่ว่าจะไม่มีปัญหากระทบกับความมั่นคง တဲဝဲဒၣ် န confirm ဘူၣ်စ့ၢ်ကီးဧါ တဲဝဲဒၣ်လၢခီဖျိလၢပယီၤသုး အတၢ်ဟဲဝဲနုာ်တဘျီညါအံၤန့ၣ် တဘၣ်ဒိဘၣ်ထံးဒီး အဝဲဒၣ်ပထံပကီၢ်အတၢ်ဂၢၢ်တၢ်ကျၢၤဘၣ်, န confirm ဘူၣ်စ့ၢ်ကီးဧါ. အခီပညီန့ၣ်ဒီးတဲဝဲဒၣ်လၢ တၢ်ဒ်အံၤမ့ၢ်ကဲထီၣ်သးဘၣ်ဖုးဒီးခါဆူညါ ဒီးတဘျီညါအံၤတၢ်ကဲထီၣ်သးအံၤန့ၣ် တဒုးဟးဂီၤပမံၤပသၣ်နီတမံၤဘၣ်မ့ၢ်ဧါ, ကကန့ၣ်မး အဝဲစံးဆၢကဒါက့ၤဝဲဒ်အံၤ, တဲဝဲဒၣ်အပတီၢ်တုၤလၢန့ၣ်ဒုးတအိၣ်ဒံးဘၣ် တဲဝဲဒၣ်, ဘၣ်မနုၤဃိသတးလဲၣ် တဲဝဲဒၣ်လၢလီၢ်ကဝီၤဖဲန့ၣ်န့ၣ် ထံကီၢ်အဆၢသ့ၣ်တဖၣ်န့ၣ်ဒီး တလီၤတံၢ်တလီၤဆဲးဘၣ် တဲဝဲဒၣ်ဒ်န့ၣ်, အဃိသတးဒီးန့ၣ်ဒီး ဘၣ်တဘၣ် တဲဝဲခီဖျိလၢထံကီၢ်အဆၢ တလီၤတံၢ်လီၤဆဲးဘၣ်အဃိသတးန့ၣ်ဒီး အသုဝဲသ့ၣ်တဖၣ်ဒီး ကဟဲဟးဖျိးဘၣ်ဖုးလၢပဒူပသဝီပူၤလၢပထံလီၢ်ကီၢ်ပူၤသ့, တၢ်တခါအံၤလွဲၤကဒီးဖးယံာ်လီၤလံ, ပှၤဒီသဒၢဝဲၤကျိၤခိၣ်, တၢ်တခါအံၤန့ၣ် စံးဆၢ နဒ်စံးဆၢဒီးနဒ်ယကနၣ်တလိၤညါဘၣ်ယၤလၢၤဘၣ်လီၤ. တၢ်လီၢ်ဝဲန့ၣ် သုးသ့ၣ်တဖၣ်န့ၣ် သ့ၣ်ညါဝဲဒၣ်ကိးလဲၤမးဒဲးလီၤ. အိၣ်ဒီးတၢ်မၤနီၣ်မၤဃါ နအီၣ်လီၤပၠးကွၢ်သုး အ map လၢအမၤနီၣ်ဃာ်ဝဲဒၣ်သုးအဟီၣ်ခိၣ်ဂီၤန့ၣ် နအိၣ်ခဲလၢာ်ခဲဆ့လီၤ. ထံကျိဖဲလဲၣ် ကစၢၢ်ဖဲလဲၣ် တၢ်တြီၤဖဲလဲၣ် မနုၤလဲၣ် မတၤလဲၣ် ဖဲလဲၣ်တကပၤလဲၣ် ယိၤတၢ်ဖဲလဲၣ်တကပၤလဲၣ် ပယီၤတၢ်အိၣ်ကွဲးနီၣ်ဃာ်သး လီၤတံၢ်လီၤဆဲးလံ. နတဲတၢ်တခါအံၤ နမ့ၢ်ပှၤလၢတအိၣ်ဒီးတၢ်သ့ၣ်ညါဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ လီၤတံၢ်လီၤဆဲးဘၣ်န့ၣ်လီၤ. တၢ်အဆၢလၢန့ၣ်တပၤ နလဲၤကမၣ်ပၠးကွၢ်ယဲယလဲၤဘၣ်လံ. ယပိာ်လိာ်သးခံဒီး အဝဲဒၣ် Free Burma Ranger အခိၣ်အဝဲ David Eubank လၢညါန့ၣ် ယပိာ်လိာ်သးခံဒီးအီၤဝံၤလံ. ဟီၣ်ကဝီၤဝဲန့ၣ် စးထီၣ်လၢလ့တီၤခိၣ် ပလဲၤတုၤလၢ အဝဲဒၣ် လၢကကဲ လၢအဝဲ စၣ်ခလးဘူရံအတၢ်ပၢန့ၣ် တၢ်လီၢ်ဝဲန့ၣ်အိၣ်ဒီးအဆၢကကနးနးလီၤ. အဃိသတးဒီးန့ၣ် နတဲလၢတၢ်လီၢ်တၢ်ကျဲတၢ်အဆၢတလီၤတံၢ်ဘၣ် တဘၣ်ဘၣ်, နတဲတၢ်တခါန့ၣ် တဘၣ်ဘၣ်. ကဲ တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ ပှၤမၤတၢ်ကစီၣ်သံကွၢ်အီၤတဲဝဲဒၣ်ခီဖျိလၢနတၢ်ပာ်သးဒ်အံၤန့ၣ် တၢ်ကီတၢ်ခဲဒီးပှၤစိာ်တၢ်စုကဝဲၤလၢအဂုၤအဂၤသ့ၣ်တဖၣ်တအိၣ်ဘၣ်မ့ၢ်ဧါ. အဝဲဒၣ်ဘၣ်မနုၤဃိသးလဲၣ် တဲဝဲဒၣ်လၢပယီၤသုး ဒီးပှၤသ့ၣ်တဖၣ်န့ၣ် ခးလီၤအသး ဝံၤဘျီန့ၣ် ဟဲစံၣ်ဃီၤလၢပထံကီၢ်ပူၤဒီး အဃိသတးဒီးန့ၣ် တဲဝဲဒၣ် မၤသးဒ်သိးဒီး ပဟ့ၣ်အီၤတၢ်ကဒုလီၢ်မ့ၢ်ဧါ. အဝဲဒၣ်စံးဆၢကဒါက့ၤဝဲပှၤမၤတၢ်ကစီၣ်ဒ်အံၤ တဲဝဲဒၣ်ဒ်သိးဒီးယတဲမုၢ်ကီးန့ၣ်လီၤ. ပဘၣ်ကွၢ်နီၤ เขาก็ดูเจตนาเราเหมือนกัน တဲဝဲဒၣ်ပယီၤနာ်က့ ဒ်သိးဒီးပကွၢ်အဝဲဒၣ်အတၢ်ပာ်သးလၢဟဲနုာ်လီၤလၢပထံပကီၢ်န့ၣ် ပကွၢ်အီၤ ဒီးအဝဲဒၣ်ကွၢ်ပှၤဒ်န့ၣ်စ့ၢ်ကီး အခီပညီန့ၣ်ဒီး ပမ့ၢ်တဟ့ၣ်အတၢ်ကဒုလီၢ်ဘၣ်န့ၣ် ပမ့ၢ်သူသုးအတၢ်ဂံၢ်တၢ်ဘါဆီၣ်ဖျိးထီၣ်ကွံာ်အီၤန့ၣ်ဒီး ပမ့ၢ်မၤဒ်ပမၤသ့ တဲဝဲဒၣ် ဘၣ်ဆၣ်နာ်က့ဒီးန့ၣ်ဒီး တၢ်ခဲလၢာ်ခဲဆ့န့ၣ် ပဘၣ်ကွၢ်လၢအသုဝဲသ့ၣ်တဖၣ်န့ၣ် အတၢ်တိာ်ပာ်ဒ်လဲၣ် ဖဲအဟဲဝဲနုာ်လီၤအဆၢကတီၢ်ခါန့ၣ်လီၤ. အဝဲအံၤတၢ်ဒီသဒၢဝဲၤကျိၤခိၣ်အတၢ်စံးဆၢကဒီးတထံၣ် အဝဲအံၤန့ၣ်မၤသးဒ်သိးဒီးအဝဲအိၣ်ဃူပယီၤလၢတၢ်ဂ့ၢ်တၢ်ကျိၤကိးမံၤဒဲးလီၤ. ပှၤမၤတၢ်ကစီၣ်ဂုာ်ကျဲးစၢးသံကွၢ်အီၤလၢာ်ပူၤလၢာ်ခုးနီၤ, တၢ်ဂ့ၢ်တၢ်ကျိၤန့ၣ် ကန့ၣ်နီၤ ကန့ၣ်နီၤ မၤသးဒ်န့ၣ်နီၤ အဝဲစံးဆၢဝဲဒၣ် နကနၣ်ကွၢ်ဖဲယတဲပၠးဂ့ၤသုတၢ်မနံၤ 10 ဘျဲၣ်အတီၢ်ပူၤအံၤန့ၣ် အလဲၤသးဒ်သိးဒီးအဝဲဂုာ်ကျဲးစၢးအိၣ်ဃူပယီၤနီၤ လၢတၢ်သံကွၢ်ကိးထံၣ်ဒဲးအဖီခိၣ်လီၤ. ဂုာ်ကျဲးစၢးနၢ်ပၢၢ်ပယီၤအီၤ အဝဲဟဲဝဲနုာ်ဝဲဒၣ်န့ၣ် တအိၣ်ဒီးတၢ်တိာ်ပာ်လၢအအၢအသီဘၣ်နီၤ အိၣ်ဒၣ်တၢ်လၢပှၤယိယိဖိလီၤ. အဝဲန့ၣ်ဒီးမ့ၢ်ဝဲဒၣ် ကီၢ်ကၠီၣ်တဲၣ် တၢ်ဒီသဒၢဝဲၤကျိၤခိၣ်သီသံၣ်ဘှဲအတၢ်စံးဆၢန့ၣ်လီၤ. ကဲ ဝံၤဘျီန့ၣ်ဒီး အဝဲဒၣ် ခီနီၤ ကွဲးဝဲဒၣ်ဒ်အံၤ ပှၤမၤတၢ်ကစီၣ်န့ၣ် သံကွၢ်ကဒီးအီၤ တဲဝဲဒၣ် နီၤ မ့မ့ၢ်ဒ်န့ၣ်ခီန့ၣ် ရၤကၠံဧၢ နတၢ်န့ၣ် တၢ်ဆၢကတီၢ်ခံသီညါ တၢ်ဆၢကတီၢ်ခံသီညါလၢပယီၤသုးသ့ၣ်တဖၣ်ဟဲဝဲနုာ်ဝဲဒၣ် လၢယိၤကီၢ်ပူၤဖဲလ့တီၤခိၣ်န့ၣ် ခံသီဝံၤမးန့ၣ်ဒီး နယိၤသုး กองกำลังนเรศวร ပီၣ်လဲၣ်ဝဲနုာ်လၢတၢ်လီၢ်ဖဲန့ၣ်န့ၣ်လီၤ. နတၢ်န့ၣ် လၢနတၢ်ထံၣ်အဖီခိၣ်န့ၣ် အချ့မ့ၢ်အကဘဲၣ်လဲၣ်. ပှၤမၤတၢ်သံကွၢ်စံးဆၢအီၤကန့ၣ် စူၣ်ထံစံးဆၢကဒါက့ၤဝဲဒ်အံၤ, ဖဲန့ၣ်အခါန့ၣ် ဘၣ်ဒီးယဆိကမိၣ်သး တၢ်ဒီသဒၢဝဲၤကျိၤခိၣ်တဂၤအံၤ အခိၣ်ကတၢၢ်ထီၣ်လံ, အဝဲဃၣ်ကဒါက့ၤအခိၣ်ဆူ နီၤ ปลัดกระทรวงกลาโหม ပှၤလၢအဖီလာ်တဂၤလၢအကွၢ်ထွဲဘၣ်ဃးဒီးတၢ်ဒီသဒၢစ့ၢ်ကီးလီၤ. အဝဲတဲဝဲဒၣ်ကဲ နဟဲစံးဆၢကွၢ် ပှၤမၤတၢ်ကစီၣ်ဘၣ်ဃးဒီးတၢ်သံကွၢ်တထံၣ်အံၤသံၣ် ဘၣ်ဃးဒီးတၢ်သံကွၢ်တထံၣ်အံၤတထံၣ်နီၤ, ဘၣ်မနုၤအဃိသတးလဲၣ် တဲဝဲဒၣ်ခံသီလံ လၢပသုးသ့ၣ်တဖၣ်လဲၤတုၤစဲၤခံန့ၣ် ဝံၤဘျီန့ၣ်ဒီး တဲဝဲဒၣ်ဖဲန့ၣ်အခါန့ၣ်ဒီး အဝဲ ပှၤလၢတၢ်ဒီသဒၢဝဲၤကျိၤခိၣ်အဖီလာ်တဂၤန့ၣ် တဲပၠးဝဲဒၣ်လၢအနၢ်ပၤထံးန့ၣ် တၢ်ဂ့ၢ်တၢ်ကျိၤနမၤသးဒ်န့ၣ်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 န့ၣ် အဝဲတဲပၠးဝဲဒၣ်စူၣ်ထံ ဝံၤဘျီန့ၣ် စူၣ်ထံဟဲက့ၤစံးဆၢကဒါက့ၤ ပှၤမၤတၢ်ကစီၣ်သ့ၣ်တဖၣ် တဲဝဲဒၣ် အဝဲတဲပၠးယၤဝံၤလံ တဲဝဲဒၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် ပတစဲၤခံဘၣ် တဲဝဲဒၣ်ဒ်န့ၣ် ပတစဲၤခံဘၣ် เราไม่ล่าช้า คือประชาชนแจ้งเราตอนแรก ทหารในพื้นที่ တဲဝဲဒၣ်လၢဖဲပှၤသဝီဖိတဲဘၣ်ပှၤတထံၣ်ဃီန့ၣ်ဒီး သုးလၢလီၢ်ကဝီၤဖဲန့ၣ်သ့ၣ်တဖၣ်န့ၣ် အိၣ်ဖဲန့ၣ် ဒီးဂုာ်ကျဲးစၢးလဲၤကတိၤတၢ်ဒီးပယီၤသုးသ့ၣ်တဖၣ်ကစီဒီ ဘၣ်ဆၣ်နာ်က့ဒီး တုၤမ့ၢ်လၢပမၢအသုဝဲသ့ၣ်တဖၣ်ဟးထီၣ်ဘျီန့ၣ် မၤသးဒ်သိးဒီး ပကမၢအသုဝဲသ့ၣ်တဖၣ်က့ၤသံလီၤ တဲဝဲ. အဃိသတးဒီးန့ၣ်ဒီး တဲဝဲဒၣ်လၢ ခီနီၤကွဲးဝဲဒၣ်ဒ်အံၤ แต่พอผลักดันเขาไปตาย เขาก็ดื้อไม่ออก ခီဖျိလၢသ့ၣ်ညါဝဲဒၣ်မ့ၢ်က့ၤန့ၣ် နီၤဘၣ်တဘၣ် ကီၢ်သူလ့ၤသုးကခးသံဘၣ်ဖုးအီၤ အဃိသတးဒီးတဲဝဲက့ၤဝဲတဘူၣ်ဘၣ်. အဝဲန့ၣ် စူၣ်ထံတဲဘၣ်ပှၤမၤတၢ်ကစီၣ်ဒ်န့ၣ် ดังนั้น ကွဲးကဒီးဝဲဒၣ်လၢအကတၢၢ် ไม่ใช่ว่าเราไม่ทำ เราทำ အဃိသတးန့ၣ် တဲဝဲဒၣ်ပတမၤတၢ်နီတမံၤဘၣ်ဒုး တမ့ၢ်ဘၣ်ပမၤ แต่ไม่ประสบผลสำเร็จ ဘၣ်ဆၣ်နာ်က့ တဲဝဲဒၣ် ဖဲတိခိၣ်တနံၤန့ၣ် ပမၢအက့ၤန့ၣ် အတက့ၤဘၣ်. ပမၤပတၢ်မၤလံ ဘၣ်ဆၣ်နာ်က့ဒီးန့ၣ် ခီဖျိလၢအဝဲတကနၣ်ပှၤဘၣ်အဃိသတးန့ၣ်ဒီး ပတၢ်မၤန့ၣ် တကဲထီၣ်ဘၣ် တဲဝဲ. ဘၣ်ဆၣ်သနာ်က့ လီၢ်လီၢ်ဆဲးခါန့ၣ် အက့ၤလံ တဲဝဲဒၣ် แต่ล่าสุดออกไปแล้ว တဲဝဲဒၣ် และประชาชนเราก็ไม่ได้รับความเดือดร้อน เพียงแต่ตกใจ ဒီးခဲခါအံၤန့ၣ် အသုဝဲသ့ၣ်တဖၣ်န့ၣ်က့ၤလံ တဲဝဲဒီးတခါထီၣ်က့ၤ ပှၤသဝီဖိပှၤထံဖိကီၢ်ဖိလၢအိၣ်ဖဲန့ၣ်သ့ၣ်တဖၣ်န့ၣ် တဘၣ်တၢ်ကိၢ်တၢ်ဂီၤနီတဂၤဘၣ်, အိၣ်ဒၣ်တၢ်ထဲလၢဖုးဘၣ်အသးဒိၣ်ခိၣ်ဒိၣ်ဆံးတၢ်လီၤ တဲဝဲဒ်န့ၣ်. အဃိသတးဒီးန့ၣ် တဲဝဲ တၢ်ဂ့ၢ်တၢ်ကျိၤဒ်အံၤသ့ၣ်တဖၣ်အံၤန့ၣ် တဘၣ်သးဟ့ၣ်အကဲထီၣ်ဘၣ် ဒီးသးအၢၣ်လီၤစ့ၢ်ကီး တဲဝဲဒၣ်လၢတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ်ဒီး အတဘၣ်ဘၣ် တဲဝဲ အတဘၣ်ဘၣ်, ဒီးအဝဲနဲၣ်လီၤစ့ၢ်ကီးဝဲဒၣ်တၢ်ကလုၢ် တဲဝဲဒၣ်ဒ်အံၤ, ဆူမဲာ်ညါန့ၣ် တၢ်ဂ့ၢ်ဒ်အံၤ မ်အသုတကဲထီၣ်နီတဘျီလၢၤတဂ့ၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဝဲအံၤမ့ၢ်ကဒီးဝဲဒၣ်တၢ်ကစီၣ်ထီတခါ လၢယအဲၣ်ဒိးဒုးသ့ၣ်ညါတံၤသကိးသ့ၣ်တဖၣ် အဝဲအံၤန့ၣ် ယတတဲပိၢ်ထီၣ်တဲမိၢ်ထီၣ်တဲခံၣ်အူတဲကးကီးထီၣ်နီတထံၣ်ဘၣ်. ဒ်သိးဒီးပှၤမၤတၢ်ကစီၣ်သံကွၢ်ဒီးအဝဲဒၣ်စံးဆၢဝဲဒၣ်အသိး ယတဲပၠးဂုာ်တံၤသကိးပှၤလၢအကွၢ်ယတၢ်ကစီၣ်သ့ၣ်တဖၣ် ကိးထံၣ်ကိးမီဒဲးန့ၣ်လီၤ. အဝဲအံၤန့ၣ် ကီၢ်ကၠီၣ်တဲၣ်တၢ်ဒီသဒၢဝဲၤကျိၤခိၣ်စံးဆၢဘၣ်ဃးဒီးလ့တီၤခိၣ်အတၢ်ဂ့ၢ်န့ၣ်လီၤ. ဒီးခါခါအံၤအဝဲတဲဝဲဒၣ်လၢပယီၤသုးသ့ၣ်တဖၣ်န့ၣ် က့ၤလံ က့ၤလံ တဲဝဲဒၣ် ဘၣ်ဆၣ်ဖဲမုၢ်ဟါလီၤအံၤလီၤ ယတဲသကိးတၢ်ဒီးပှၤဘၣ်မူဘၣ်ဒါတဂၤတဲဝဲဒၣ် ပှၤထံၣ်ပယီၤသုးလၢတဝီပူၤဒ်အံၤ တဲဝဲ တၢ်ဒီသဒၢဝဲၤကျိၤခိၣ်ဧၢ, မ့မ့ၢ်ကန့ၣ် နကစံးဆၢက့ၤပှၤမၤတၢ်ကစီၣ်သ့ၣ်တဖၣ်ဒ်လဲၣ်. အဝဲအံၤမ့ၢ်ဝဲဒၣ် တနၤညါအံၤ အတၢ်ကစီၣ်ပိာ်ထွဲဘၣ်ဃးဒီး လ့တီၤခိၣ်အတၢ်ကစီၣ်န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.